နၤလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ, တဟါညါအံၤဒီး ယထံၣ်န့ၢ်လၢတၢ်ကစီၣ်တခါ ယ bro တဂၤဆှၢန့ၢ်ယၤ, ယဆိကမိၣ်ဒီးကဘၣ်တဲလီၤလီၤ. အဝဲဒၣ် ပာ်ဖျါထီၣ်ဝဲလၢ ข่าวสดออนไลน์ သီၣ်သံၣ်ဘှဲ, တၢ်ကစီၣ်ဒုးမ့ၢ်အိၣ်ပှဲၤနံၤပှဲၤသီတသ့ၣ်ညါဘၣ်, ဘၣ်ဆၣ်သနာ်က့ တနံၤညါဃီဒုး လါထီၣ် 1 သီနီၤ ဘၣ်တၢ်ပာ်ဖျါထီၣ်ဖဲမုၢ်ဃ့ၢ်လီၤ 3 နၣ်ရံၣ် 23 မံးနံး, အဝဲအံၤမ့ၢ်တၢ်ကစီၣ်လၢအဂ့ၤ ယဆိကမိၣ်သးပှၤလၢအခိးကွၢ်လၢအခိၣ်ဂီၤသ့ၣ်တဖၣ်ဒီး ကမ့ၢ်တၢ်စံးဆၢလၢအဝဲသ့ၣ်တဖၣ်အဂီၢ်လီၤ. အခိၣ်တီန့ၣ်ကွဲးလီၤဝဲကအံၤ ကီၢ်ခိၣ်အံၤ အမံၤလၢ แพทองธาร နီၤ, တဲမး ကီၢ်ခိၣ် แพทองธาร လဲၤဟ့ၣ်လီၤဝဲဒၣ် ယိၤအခိၣ်ဂီၤ လၢပှၤထံဖိကီၢ်ဖိ 72 ဂၤ တဲဝဲဒၣ်နီၤ, ဒီးတကးဒံးဘၣ် ပာ်ဖျါထီၣ်ဝဲတၢ်ဆၢကတီၢ်လၢအယံာ်အထၢလၢတီၣ်ထီၣ်လံဒီး ဘၣ်အိၣ်ခိးဖးယံာ်ဖးထၢ ဒ်သိးလၢယတဲပူၤကွံာ်န့ၣ် အဝဲမၤလီၤစှၤက့ၤဝဲတၢ်ပတီၢ်သ့ၣ်တဖၣ် ဒ်သိးလၢကဘှီဘၣ်ဖ့စ့က့ၤ ကလုာ်ဒူၣ်လၢအိၣ်လၢကီၢ်ကၠီၣ်တဲၣ်ပူၤသ့ၣ်တဖၣ် အကလုာ်ကလုာ်အတၢ်ကီတၢ်ခဲလၢဘၣ်ခိးယံာ်အဃိန့ၣ်လီၤ. ဒီးကီၢ်ခိၣ်န့ၣ် လၢတၢ်ကွဲးနီၣ် အဝဲဒၣ်တၢ်ကစီၣ်ပူၤခီဒီး 72 ဂၤမး ဘၣ်ဆၣ်သနာ်က့လၢတၢ် အဝဲဒၣ်ဟ့ၣ် ပာ်ဖျါထီၣ်ဝဲဟ့ၣ်ဘၣ်ဒီဝဲဖဲ ကီၢ်ခိၣ်ကဒိတၢ်ဂီၤခါန့ၣ် အဂၤ 10 လီၤ. ဘၣ်ဆၣ်သနာ်က့ ခဲလၢာ်ခဲဆ့ပှၤလၢအလဲၤဝဲ လဲၤဟ့ၣ်ဝဲတဘျီညါအံၤ ပှၤ 72 ဂၤ အဃိန့ၣ် ကီၢ်ခိၣ် แพทองธาร စံးဝဲဒၣ်ဒ်အံၤ ပကျဲးစၢးမၤလီၤစှၤက့ၤတၢ်ကီတၢ်ခဲ တၢ်ဆၢကတီၢ်ဒီးတၢ်ဘျၢသ့ၣ်တဖၣ်လၢအအါအါဂီၢ်ဂီၢ် နီၢ်ကီလၢပဒိၣ်ပပှၢ်လၢကမၤတၢ်ဂီၢ်က့ၤ ကီနးဒိၣ်လၢဒီပုၢ်ဝဲၢ်လၢအအိၣ်ခိးန့ၢ်က့ၤအခိၣ်ဂီၤသ့ၣ်တဖၣ် တီၣ်ထီၣ်ဝဲလံဒီး ဒ်သိးလၢကဒိးန့ၢ်က့ၤယိၤအခိၣ်ဂီၤန့ၣ် ဘၣ်အိၣ်ခိးတၢ်ဆၢကတီၢ်ယံာ်ယံာ်ထၢထၢ ခါအံၤန့ၣ် မ့ၢ်ဝဲဒၣ်တၢ်စံးဆၢ ဒ်သိး ပပာ်ဖျါထီၣ်အသိးန့ၣ် ပမၤထွဲဝဲဒၣ်န့ၣ်လီၤ. အဝဲဒၣ်န့ၣ်မ့ၢ်တၢ်ကစီၣ်တခါလၢ ကီၢ်ခိၣ် แพทองธาร လဲၤဝဲဒၣ်တၢ်လီၢ်တၢ်ကျဲလၢ เชียงราย အကီၢ်ရ့ၣ် ကလုာ်ဒူၣ်အါဒိၣ်မး အါနီၢ်မ့ၢ်လၢဟ့ဒံး ပမ့ၢ်တဲနီၤ အါနီၢ်မ့ၢ်လၢယအိၣ်တၢ်လီၢ်လၢတၢ်ကပၤဒံး အဃိန့ၣ် တနီၤဟဲအိၣ်ယံာ် အိၣ်တဘျုးမံၤညါ နီၢ်ကီၢ်ဒုးမၤန့ၢ်ဝဲဒုး 72 ဂၤတကးဘၣ်မးနီၤ ပှၤလၢအဒိးန့ၢ်က့ၤတၢ်ဂီၤတၢ်ဖီၣ် ဘၣ်ဆၣ်သနာ်က့နီၤ အဝဲအဲၣ်ဒိးလဲၤပာ်ဖျါထီၣ်ဝဲတၢ်လၢအအၢၣ်လီၤဝဲသ့ၣ်တဖၣ်ဒီး မၤလၢထီၣ်ပှဲၤထီၣ်ဝဲ မၤန့ၢ်ဝဲတၢ်အဒိတၢ်အုၣ်သးမး လၢဟ့ၣ်ဝဲဒၣ်လံန့ၣ် ဒီးပကလဲၤကွၢ်လၢတၢ်ကစီၣ်နီၤ တဲဝဲဒၣ်ဖဲလါထီၣ် 1 သီတနံၤညါအံၤလီၤ. တၢ်အံၤ အိၣ်ဘှံးနံၤမးနီၤ သနာ်က့တၢ်လၢပဒိၣ်ပပှၢ်တၢ်မၤဒီး အဝဲဒၣ်တၢ်ဆၢတၢ်ကတီၢ် ဒ်သိးကီၤလၤဝါအကီၢ်ခိၣ်ကီၢ်နၢ်န့ၣ်လီၤ. အဝဲဒၣ် ဘၣ်လဲၤဒီးလဲၤလီၤ. တဲဝဲဖဲမုၢ်ဃ့ၢ်လီၤ 1 နၣ်ရံၣ်ပနံး 20 လါထီၣ် 1 သီ December ထီၣ်နီၤ လၢတၢ်အိၣ်ဖှိၣ်ဖးဒိၣ်အလီၢ် ဒီးတၢ်ပျး အတၢ်လီၣ်ဖျါထီၣ်ဆိတၢ်ဖိတၢ်လံၤအလီၢ်တခါလၢအမံၤဒိၣ်ကိးဝဲ GMS လၢ เชียงราย ဟီၣ်ကဝီၤခီဒုး ရံကိး ကိးဝဲဒၣ် ဝ့ၢ် เชียงราย ဒီး ကီၢ်ရ့ၣ် เชียงราย အဝဲန့ၣ် แพทองธาร ชินวัตร ယိၤအကီၢ်ခိၣ် ပၣ်ဃုာ်ဒီးပှၤလဲၤဃုာ်တၢ်ဒီးအီၤ ပၣ်စ့ၢ်ကီးဒီးပဒိၣ်ဖးဒိၣ်တဂၤလၢ အမံၤလၢ ဖူထၢၣ်တဂၤန့ၣ်နီၤ လၢအဝဲဟံးမူဒါဘၣ်ဃးပဒိၣ်ဖးဒိၣ်လၢသုးတကပၤ ဆိကမိၣ်အတၢ်လဲၤဒုး အတၢ်ပညိၣ်ကွၢ်စိလၢ ကနၣ်တၢ်ကီတၢ်ခဲအိၣ်တဘျုးမံၤ ဘၣ်ဆၣ်သနာ်က့ တၢ်အဓိကအရ့ဒိၣ်န့ၣ်မ့ၢ်တၢ်ဂ့ၢ်ဝဲအံၤ ပှၤခူဖိဝ့ၢ်ဖိသ့ၣ်တဖၣ်န့ၣ် ဟဲတူၢ်လိာ်အီၤ တဲဝဲဒၣ်နီၤ ဒီးအဝဲဟ့ၣ်လီၤဝဲဒၣ်တၢ်ဂီၤမၢ်ပိာ် บัตรประจำตัวประชาชน အဝဲန့ၣ်ယိၤခိၣ်ဂီၤလၢကဲထီၣ်က့ၤ ပှၤယိၤကီၢ် ဟ့ၣ်လီၤဝဲအခၢၣ်စး လၢကလုာ်ဒူၣ်သ့ၣ်တဖၣ်န့ၣ် အဂၤ 10 ဒီး တကးဒံးဘၣ်ပှၤလၢဟဲကွၢ်ထံကွၢ်ဆးတၢ် ကဲထီၣ်တၢ်အုၣ်သးန့ၣ် အိၣ်စ့ၢ်ကီးဒီး UNHCR ဒီး UNICEF လၢမၤသကိးတၢ်ဒီးဖိဒံဖိသၣ်သ့ၣ်တဖၣ် အခၢၣ်စးဟဲစ့ၢ်ကီးန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် တဲဝဲဒၣ် ကီၢ်ခိၣ် ဖဲထီထါတဂၤအံၤ အဝဲဆီတလဲက့ၤဝဲတၢ်ကူတၢ်ကၤ သိးထီၣ်က့ၤဝဲလၢကလုာ်ဒူၣ်အတၢ်ကူတၢ်ကၤ အဆ့ကူဆ့ကၤတခါဒီး ယကွၢ်လီၤဂာ်လၢ လံာ်စီၤအတၢ် တလီၤဂာ်မၠီၣ်အတၢ်ဘၣ်နီၤ, မ့မ့ၢ်ဧါ တမ့ၢ်ဧါသ့ၣ်ညါဘၣ် ကဘၣ်မ့ၢ်လၢဟူလံာ်စီၤတဖၣ်န့ၣ်လီၤ. ဒီးတဲဝဲဒၣ် အဝဲဒၣ် ဒိကနၣ်စ့ၢ်ကီးတၢ်ကီတၢ်ခဲလၢတၢ်လီၢ်ဖဲန့ၣ် လၢထံထီၣ်ထံလုၢ်ဘၢတၢ်ဒီးထံကွၢ်ပှၤဟံၣ်ပှၤဃီ တၢ်ကီတၢ်ခဲလၢကဘၣ်မၤဂ့ၤထီၣ် ခါဆူညါ လိၣ်ဘၣ်ပဒိၣ်တၢ်မၤစၢၤသ့ၣ်တဖၣ်စ့ၢ်ကီးန့ၣ်လီၤ. တဲဝဲဒၣ် တၢ်ကီတၢ်ခဲကလုာ်ကလုာ်လီၤ. ဒီးကီၢ်ခိၣ်ဖဲထီထါန့ၣ် စံးကဒီးဝဲတဲဝဲဒၣ်သးသးခုဒိၣ်မးနီၤ, သးနီၢ်ကစၢ်ဒၣ်ဝဲ သးခုဒိၣ်ကတၢၢ်လီၤလၢဒိးန့ၢ်ဘၣ်တၢ်ခွဲးတၢ်ယာ်လၢ ကဟဲဟ့ၣ်လီၤသုလၢခိၣ်ဂီၤ အနီၢ်ကီၢ်ဒီး အအိၣ်ဝဲခံမံၤမး ဒိဝံၤလံ ဒီးကီၢ်ဆၣ်ခိၣ်အိၣ်ခိးဝဲလီၤလၢ ကီၢ်ခိၣ်ဖဲထီထါကဟဲလီၤ, မ့တမ့ၢ်ဘၣ်တဒိဘၣ်ဒံးဘၣ် ဟ့ၣ်လီၤဝဲဒၣ်အမူးနၤ မ့ၢ်ဝံၤဘျီ ကီၢ်ခိၣ်က့ၤဝံၤဘျီလဲၤဒိသ့ၣ်ထံၣ်ကီးလီၤ အကၢန့ၣ် တၢ်လီၤတံၢ်လံ တၢ်အုၣ်သးလီၤတံၢ်လံနီၤ. အဃိသတးန့ၣ် ယကွၢ် မၢ်ပိာ်တဘ့ၣ်တဘ့ၣ်န့ၣ် ဘၣ်တဖိးဟုညါဒီး ဟးကၠီလၢတၢ်ခါန့ၣ် နံၤသီၣ်ဝဲလဲၣ်နီၤ. အဝဲန့ၣ်မ့ၢ်ဝဲဒၣ် တၢ်အုၣ်သးတခါမးလၢပှၤတဂၤလၢဒိးန့ၢ်က့ၤဝဲ, ယဆိကမိၣ်လၢကဒိပာ်ဝဲဝံၤလံနီၤ, မ့တမ့ၢ်ဘၣ်ဒီး ကဘၣ်လဲၤဒိဝဲ လီၤတံၢ်လီၤဆဲးလံန့ၣ်န့ၣ် တဲဝဲဒၣ်ဒ်အံၤနီၤ, မ့ၢ်တၢ်ကီတၢ်ခဲလၢဒီပုၢ်ဝဲၢ်ဂီၢ်လၢအိၣ်ခိးတၢ်ယံာ်ယံာ်ထၢထၢမးန့ၣ်လီၤ. အဃိသတးန့ၣ် တၢ်ဟဲလီၤအိၣ်သကိး ထံဖိကီၢ်ဖိပုၢ်ဝဲၢ်တဘျီညါအံၤ ပကကတိၤသကိးတၢ် ပအိၣ်ဒီးသးအိၣ်ဒီးတၢ်ခွဲးတၢ်ယာ်လၢကရ့လိာ်မုာ်လိာ်ဒီး ကလုာ်ဒူၣ်သ့ၣ်တဖၣ် ဒ်သိးပုၢ်ဒ်သိးဝဲၢ်နီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ်ဟဲအိၣ်ဝဲဒၣ်ယံာ်ဒိၣ်မးလံနီၤ. ဒီးကစၢ်န့ၣ် ကြၢးလၢကကဲထီၣ်ဝဲဒၣ်ယိၤထံဖိကီၢ်ဖိဖးယံာ်လံ ဘၣ်ဆၣ်သနာ်က့နီၤ တဒိးန့ၢ်ဝဲဘၣ်. ဒီးတၢ်ခွဲးတၢ်ယာ် ဟးဂီၤဝဲလၢအဂီၢ်တဘျုးမံၤလၢ တဒိးန့ၢ်ဘၣ်ဝဲပဒိၣ်အတၢ်မၤစၢၤလၢ ဒ်သိးအကြၢးဒိးန့ၢ်ဝဲဘၣ်အသိးန့ၣ်နီၤ ဆၢကတီၢ်ခါအံၤန့ၣ်နီၤ အဝဲ တၢ်ဆၢကတီၢ်ဘၣ်ဝဲဒၣ်လံ လၢပကမၤစှၤလီၤက့ၤ တၢ်သိၣ်တၢ်သီတၢ်ဘျၢဒီး ပကမၤချ့ထီၣ်န့ၢ်က့ၤ ပကဘှီစွဲက့ၤ စံးဆၢက့ၤ ဒီပုၢ်ဝဲၢ်လၢအဘၣ်ကီဘၣ်ခဲ ဘၣ်ဃးလၢ အိၣ်ခိးဝဲဒၣ်ခိၣ်ဂီၤသ့ၣ်တဖၣ်အံၤန့ၣ်လီၤ. ဒီးကီၢ်ခိၣ်ဖဲထီထါန့ၣ် စံးကဒီးဝဲဒၣ်ဒ်အံၤနီၤ တဲဝဲဒၣ် ပဟ့ၣ်တၢ်ရ့ဒိၣ်ဒိၣ်မးနီၤ လၢတၢ်ဂ့ၢ်တခါအံၤ ဒီးဒ်သိးလၢအပူၤကွံာ်န့ၣ် ပသ့ၣ်ညါတၢ်ကီတၢ်ခဲန့ၣ် အိၣ်ဝဲဒၣ်လၢကီၢ်ဆၣ်ပတီၢ်ထီၣ်လၢကီၢ်ရ့ၣ်ထီၣ်ကဒီးလၢ ပတဲယၤလဲၣ် ပၢပြးအပတီၢ်လၢဝ့ၢ်ဘီကီးပူၤန့ၣ် ယံာ်ထီၣ်တၢ်ခီလီၤလီၤ. ဒီးပဃုသမံသမိးကွၢ်ထံလီၤတံၢ်လီၤဆဲးဝဲဖဲနံၣ် ဘိးဒၤနံၣ် 2527 ဒီးကွဲးနီၣ်ကွဲးဃါဝဲပှၤအမံၤသ့ၣ်တဖၣ်လၢကြၢးဒိးန့ၢ်ဝဲ လၢအအိၣ်ဒီး ပတဲဒ်လဲၣ် หมายเลข 13 หลัก နီၤ အဝဲဒၣ်န့ၣ် အလံာ်အကနၣ် နနီၣ်ဂံၢ်နီၣ်ဒွးကဘၣ်အိၣ်ဝဲ 13 ဖျၢၣ်နီၤ ကမ့ၢ်တၢ်ဂီၤဖဲလဲၣ်တကလုာ်လဲၣ်တလိၣ်ဘၣ် တၢ်မၤနီၣ်မၤဃါဖဲလဲၣ်တမံၤလဲၣ်တလိၣ်ဘၣ် အမ့ၢ်ဝဲနုာ်ဝဲဒၣ်လၢတၢ်တခါအဘီၣ်ပူၤဘျီန့ၣ် ကဲထီၣ်သးလီၤ. ဒီးတဲဝဲဒၣ် ပှၤသ့ၣ်တဖၣ်လၢ အဒိးန့ၢ်ဝဲ အတၢၣ်ကတၢၢ်တဖုန့ၣ် ကမ့ၢ်ဝဲဒၣ်ပှၤလၢအဟဲအိၣ်လၢကီၢ်ကၠီၣ်တဲၣ်ပူၤ 15 နံၣ်ဆူဖီခိၣ် ဒီးအဝဲဒၣ်သူအီၤဝဲအတၢ်အိၣ်မူအိၣ်ဂဲၤလၢအဂ့ၤ တမၤဟးဂီၤ တဒုးအိၣ်ထီၣ်တၢ်မူးတၢ်ရၢ်ဘၣ် ဒီးတဘၣ်တၢ်ဖီၣ်ဒၢနုာ်အီၤလၢထီပူၤလၢဃိာ်ပူၤဘၣ်. ဒီးမ့တမ့ၢ်ဘၣ်န့ၣ် တဲဝဲဒၣ် ဘၣ်တၢ်ပျၢ်ဖျဲးက့ၤအီၤလၢတၢ်ကမၣ် 5 နံၣ်ပူၤကွံာ်လံ. အဃိသတးန့ၣ် သးခုဃုာ်ဒီးပှၤ 72 ဂၤ လၢအဒိးန့ၢ်ဘၣ်ယိၤအခိၣ်ဂီၤန့ၣ်လီၤ. ဒီးတၢ်ဂ့ၢ်တခါအံၤ ပတအိၣ်မတုာ်ဖံးဘၣ် တဲဝဲဒၣ်နီၤ ပကကျဲးစၢးဒီးလဲၤဆူအမဲာ်ညါ မ့ၢ်ဝဲဒၣ်တၢ်ဒုးလဲၤထီၣ်လဲၤထီဝဲဒၣ် ပတဲလဲၣ် ထံကီၢ်အပှၤကလုာ်သ့ၣ်တဖၣ် ဆူတၢ်လၢတၢ်ပှဲၤ အဃိသတးန့ၣ်ဒီး ပကမၤသကိးတၢ်နီၤ တၢ်မၤန့ၣ်ကဘၣ်ဆဲးဝဲအသးထီဘိတဘိယူၢ်ဃီတုၤလၢတၢ်ကီတၢ်ခဲတခါအံၤ ဘၣ်တၢ်ဘှီစဲက့ၤအီၤတစုန့ၣ်လီၤ. ဒီးလၢအပူၤကွံာ်န့ၣ် တဲဝဲတၢ်ဆၢကတီၢ်န့ၣ်ယံာ်မး တဲဝဲဒၣ် ဒ်သိးလၢယတဲမုၢ်ကီၢ်ဝံၤလံနီၤ, အခါန့ၣ်ချ့ထီၣ် ဘၣ်မတၤဒ်လဲၣ်, ပဒိၣ်ဖးဒိၣ်အတၢ်အိၣ်ဖှိၣ်တၢ်ဆၢတဲာ်န့ၣ် ပသူအီၤ ဒီးပမၤလီၤစှၤက့ၤတၢ်ဆၢတၢ်ကတီၢ် တဲဝဲဒၣ် အိၣ်ခိးကၠီၣ်တဲၣ်ကွဲးဝဲ အဃိန့ၣ် ပှၤလၢအအိၣ်ဖျဲၣ်လၢ ပှၤလၢအတအိၣ်ဖျဲၣ်လၢကီၢ်ကၠီၣ်တဲၣ်ပူၤဘၣ်လၢအပူၤကွံာ်န့ၣ် တဲဝဲဒၣ် ဟဲ အဝဲဒၣ်ကဘၣ်သူဝဲတၢ်ဆၢကတီၢ်အသီ 270 ညါ, ခါခါအံၤန့ၣ် ပထုးလီၤစှၤတၢ်ဆၢကတီၢ်န့ၣ် ထဲယဲၢ်သီလီၤ. အဝဲသ့ၣ်ဒိးန့ၢ်ဝဲဒၣ် ကီၢ်ကၠီၣ်တဲၣ်အတၢ်ခွဲးတၢ်ယာ်အခိၣ်ဂီၤန့ၣ်လီၤ. လီၤဆီဒၣ်တၢ်ပှၤလၢအဟဲစံၣ်ဃီၤလၢ ဟဲအိၣ်လၢကဒုလၢယိၤကီၢ်သ့ၣ်တဖၣ်န့ၣ် လၢအပူၤကွံာ်န့ၣ် ဘၣ်တၢ်သူဝဲတၢ်ဆၢကတီၢ်န့ၣ် အသီ 271 နံၣ် ဘူးကတုၤ တကးဆၢလိာ်ဘၣ် ဘၣ်နီၢ်နီၢ် တနံၤမးတန့ၢ်ဘၣ်ဘၣ်ဒ်န့ၣ်နီၤ. အဃိသတးန့ၣ် မ့မ့ၢ်လၢ ပှၤလၢအဟဲအိၣ်ဖျဲၣ်လၢကီၢ်ကၠီၣ်တဲၣ်ပူၤန့ၣ် တဲဝဲဒၣ် အသီ 180 တၢ်ခွဲးတၢ်ယာ်လၢအပူၤကွံာ်န့ၣ် ခါအံၤန့ၣ် အိၣ်တီၢ်ယဲၢ်သီစ့ၢ်ကီးဒ်သိးသိးန့ၣ်လီၤ. အဃိသတးန့ၣ် ကီၢ်ခိၣ်စံးဝဲဒၣ်နီၤ သးနီၢ်ကစၢ်ဒၣ်ဝဲအဲၣ်ဒိးဝဲဒၣ်လၢ ပှၤလၢအဟဲအိၣ်လၢ ကီၢ်ကၠီၣ်တဲၣ်ပူၤသ့ၣ်တဖၣ်ကဒိးန့ၢ်က့ၤဝဲတၢ်ခွဲးတၢ်ယာ်သ့ၣ်တဖၣ်အံၤ ဒ်သိးလၢအကြၢးဒိးန့ၢ်ဝဲအသိး တုၤလီၤတီၤလီၤဒီး ဆူတၢ်လီၢ်ကိးတီၤဒဲးန့ၣ်လီၤ. ဒီးဝံၤတဘျီဒီး ကီၢ်ခိၣ်ခီဒီး ဒိသကိးဝဲတၢ်ဂီၤ ဒီးကလုာ်ဒူၣ်သ့ၣ်တဖၣ်နီၤ မ့ၢ်ဝံၤဘျီဒီး ကတိၤဆၢဂ့ၤဆၢဝါလိာ်သးပှၤ ထံဖိကီၢ်ဖိလၢအဒိးန့ၢ်ဝဲဒၣ် တၢ်ဂီၤသ့ၣ်တဖၣ်ဒီး စံးဘျုးစံးဖှိၣ်က့ၤဝဲကီၢ်ခိၣ်ဖဲထီခါနီၤ. အဃိသတးန့ၣ် ပှၤအါဂၤန့ၣ်တဲဝဲဒၣ် ကွၢ်စူၣ်ဝဲဒၣ် ကီၢ်ခိၣ်ဒိးကါတခိၣ်န့ၣ် အတၢ်ကနၣ်ဒ်လဲၣ် ပှၤတဒူၣ် ယိၤကီၢ်ဒီးအကၢန့ၣ်လီၤမးနီၤ. အဃိသတးန့ၣ် အဲၣ်ဒိးထိထံကနၣ်ဘၣ် ကီၢ်ခိၣ်ဟဲဒိးကါ အကနၣ်ဒ်လဲၣ် အနၢ်ဘၢၣ်ဒ်လဲၣ်န့ၣ် အတၢ်ဟဲဒိးဝဲဒၣ်ကါ Toyota Toyota အယီၢ်သူ အဝဲန့ၣ်ကဘၣ်မ့ၢ်ဝဲဒၣ်လၢ Fortuner လီၤ ယဆိကမိၣ်သးနီၤ. ဒီးအကနၣ်န့ၣ် ငီငူဘီပဲမး ဃုလွံၢ်ဖျၢၣ် အဝဲဒၣ်တၢ်လီၢ်တၢ်ကျဲဃီ ဝ့ၢ်ကံၢ်မဲ ဘၣ်တၢ်ကွဲးပာ်ပနီၣ်ဝဲဒၣ်လၢကါအကနၣ်ခံကိၢ်ဒ်န့ၣ်နီၤ. လၢအတၢ်ဟဲလီၤဝဲဒၣ်လၢ ရှ့ရၤတဘျီအံၤ ဟဲဒိးဝဲကါတခိၣ်န့ၣ် ပှၤကမျၢၢ်ဖိသ့ၣ်တဖၣ်န့ၣ် လူၤကွၢ်ဝဲဒၣ်ဂ့ၤမး ဒိပာ်န့ၢ်ဝဲတၢ်ဂီၤ မ့ၢ်ဒ်သိးလၢ အိၣ်တခါလီၤလၢကက့ၤထိထံန့ၣ် တၢ်မ့ၢ်ပိာ်ကဒီးထံဒုး ယဆိသးလၢ နကီၢ်ခိၣ်ဖဲထီခါမံၤကဒိၣ်ထီၣ်ဒီးဖးဒိၣ်ညါ ဒ်သိးတဲန့ၣ် ပှၤလၢအအိၣ်ခိးတၢ်ဒီး ကအိၣ်ဝဲဒီဒူၣ်ဒီထၢဒံး ဒီး အိၣ်ဒီးဝဲဆၢကတီၢ်လၢကဘၣ်တီၣ်ထီၣ်ဝဲလံာ်တီၣ်ထီၣ်ဝဲလဲၢ် ဒီပုၢ်ဝဲၢ်ဘၣ်ဃုပှၤလၢ မၤစၢၤသု ပှၤလၢအအိၣ်ဒီးတၢ်တူၢ်လိာ်သးမး ပကတဲမး မုာ်သးမၤကလီမၤစၢၤဒီပုၢ်ဒီဝဲၢ် တမ့ၢ်လၢမၤစၢၤလံဒီးဃ့အီၣ်ညီက့ ထဲန့ၣ်ထဲန့ၣ် ပှၤမ့ၢ်တဟ့ၣ်ဘၣ်တကျဲးစၢးပှၤညီဘၣ် မၤကန့ၣ် လဲၤကဲဆီးဒီးတဘၣ်က့ဘၣ် တၢ်ပှၤအိၣ်ခိး တၢ်ဂီၤတၢ်ဖှီၣ်ဒီး ပှၤဟဲအိၣ်လၢယိၤကီၢ်ပူၤန့ၣ် အယံာ်လံ ဒီးအခွဲးအယာ်လၢကဘၣ်န့ၢ်ဝဲလံကန့ၣ်မးနီၤ. မ့မ့ၢ်တၢ်ဂီၤလၢပျးလီၤဝဲလၢ ခါအံၤဒုးဖီၣ်ဟုလၢသးနါပှၢ်ဒီးတၢ်လဲၤနီၢ်သးနါပှၢ်ဒီး တဘ့ၣ်တဘ့ၣ်န့ၣ် အဃိန့ၣ် နဟးကၠီၣ်မ့ၢ်တၢ်ဂဲၤဘၣ်ဒ်သိးယတဲန့ၣ်နီၤ. သးခုခုဒီး တၢ်လီၢ်တၢ်ကျဲလၢပှၤလၢအန့ၢ်ဝဲ သ့ၣ်တဖၣ် ကညီဖိလၢကဲထီၣ်က့ၤ န့ၢ်က့ၤယိၤအခိၣ်ဂီၤလၢတဘၣ်တၢ်ပာ်ဖျါလၢတၢ်ကစီၣ်ပူၤဘၣ်သ့ၣ်တဖၣ် ဒီးဆၢဂ့ၤဆၢဝါစ့ၢ်ကီးဒီပုၢ်ဝဲၢ် လၢအစးထီၣ်မၤဂဲၤလိာ်တ့ၢ်လံတၢ်ဂ့ၢ်တခါအံၤ ယဆိကမိၣ်သးဒုး ဟီၣ်ကဝီၤတတီၤတီၤဘၣ်လဲၤဆဲးတိသဝီသးပှၢ်လီၤနီၤ. သုဘၣ်လဲၤအိၣ်သကိးတဲပၠးသဝီသးပှၢ်မၢလူၤန့ၢ်သုလီၤ. သဝီသးပှၢ်နာ်က့ အကဲသဝီသးပှၢ်န့ၣ် ကစၢ်တၢ်ဖံးတၢ်မၤလၢကျီၢ်အိၣ်က့နီၤ. မ့ၢ်တလဲၤတီၣ်ထီၣ် မ့ၢ်တလဲၤဂၢ်ကိၢ်ခံဘၣ်ဒီး ယဆိကမိၣ်သးနဘၣ်အိၣ်ခိးဒံးဖးယံာ်ဒံး တၢ်တခါအံၤလိၣ်လၢပှၤ လၢအလီၢ်ကီတၢ်ဒီး ဘၣ်ကျဲးစၢးက့ ပကတဲမးဒ်န့ၣ်နီၤ. ဒီးလၢ တၢ်လီၢ်ဟီၣ်ကဝီၤလၢယအိၣ်တကပၤ ဒုးကန့ၢ်က့ၤဝဲတပူၤက့ လီၤဆီဒၣ်တၢ်မဲတရံးနီၤ သရၣ်မုၣ်ကၣ်ကၣ် အဝဲကျဲးစၢးဝဲတပှၢ်တၢၢ် ယ ထဲးဂီၤမုၢ်ကီၢ်န့ၣ် အဝဲအိၣ်လၢကံမဲာ် ယဆိသးကလဲၤအိၣ်ဖှိၣ်ဝဲဒၣ် ကဘၣ်ထွဲဃုာ်ဒီးတၢ်ဂ့ၢ်တၢ်ကျိၤလၢကမၤစၢၤက့ၤဝဲဖိသၣ်ဖိဒံ ဒီးကၠိဖိမိၢ်ပၢ် ပကတဲမးတနီၤနီၤန့ၣ် ဟဲအိၣ်လၢယိၤကီၢ်တုၤဒၣ်လဲာ် အထီၣ်ဖိထီၣ်ဝၤ န့ၢ်ဝၤအဖိ ကမုာ်ကနီၤလံန့ၣ် ကပိာ်န့ၢ်က့ၤဝဲခါအံၤဒီးကအိၣ်တနီၤနီၤ ဒီးယကတိၤတၢ်ဒီးတချုးဘၣ် နာ်က့ သရၣ်မုၣ်ကၢ်ဒီးမ့ၢ်ပှၤလၢအကျဲးစၢးတၢ် ဖးဆူၣ်ညါတဂၤ ဂုာ်ကျဲးစၢးမၤစၢၤက့ၤပှၤလၢအတၢ်ခွဲးတၢ်ယာ်တအိၣ်ဘၣ် အခီၣ်ထံးန့ၣ် အဝဲစ့ၢ်ကီး အနီၢ်ကစၢ်ဒၣ်ဝဲန့ၣ် တန့ၢ်က့ၤယိၤခိၣ် တန့ၢ်ယိၤခိၣ်ဂီၤဘၣ်. အဃိသတးန့ၣ် မ့ၢ်ဝဲဒၣ် ပကတဲလဲၣ် တၢ်တၤတၢ်ဒီးတခါ အဝဲကျဲးစၢးကျဲးစၢးဝဲဒီးန့ၢ်ဝဲ ဒီးတကးဒံးဘၣ် အဝဲဒၣ်ကျဲးစၢးမၤစၢၤက့ၤစ့ၢ်ကီးပှၤလၢအနီၢ်ပှီၢ်နီၢ်နး ပှၤလၢအလိၣ်တၢ်မၤစၢၤသ့ၣ်တဖၣ် ဖဲဟီၣ်ကဝီၤတၢ်လီၢ်မဲၢ်တရံး တၢ်ဂ့ၢ်တၢ်ကျိၤတခါအံၤန့ၣ် ဘၣ်တဘျီဘျီ ယနၢ်မ့ၢ်တပၢၢ်ဘၣ် ယသံကွၢ်တၢ်လီၤက့ၤနီၤ ဘၣ်မတၤဒ်လဲၣ် အဝဲမ့ၢ်ဝဲဒၣ်တၢ်ကရၢကရိအပှၤတဂၤစ့ၢ်ကီးလၢက အိၣ်ဒီးတၢ်ခွဲးတၢ်ယာ် အိၣ်ဒီးတၢ်စိတၢ်ကမီၤ တမံၤလၢကဆီၣ်သနံး ဒီးထုးဖျါထီၣ်က့ၤမၤစၢၤက့ၤဝဲဒၣ်ပှၤလၢအလိၣ်တၢ်မၤစၢၤသ့ၣ်တဖၣ်နီၤ. အဃိသတးန့ၣ် မ့မ့ၢ်လၢ မဲၢ်တရံးအဟီၣ်ကဝီၤသ့ၣ်တဖၣ်ဒီး ယဆိကမိၣ်သးလၢ အတၢ်ကဘၣ်ဂီၢ်ထီၣ်နီၤ, လိၣ်က့ၤလၢကစၢၢ်ခိၣ်ကလိကျါအိၣ်ဖျိးက့ၤ ဒီပုၢ်ဝဲၢ်လၢအိၣ်လၢ ကီၢ်ပယီၤဟဲအိၣ် န့ၢ်ဖိစံးမါထီၣ်ဖိဒိၣ်လံၤမ့ၢ်ဂ့ၤ ဒီးဟဲအိၣ်လၢနီၢ်ဆံးခါမ့ၢ်ဂ့ၤ တနီၤနီၤဖိအိၣ်ဖျဲၣ်ထီၣ်မ့ၢ်ဂ့ၤ အဝဲဒၣ်အံၤ တၢ်ဆူးနီၣ်ကွဲးနီၣ်လၢကၠိစ့ၢ်ကီးအိၣ်လၢသုဂီၢ်နီၤ, သုကစၢ်ဘၣ်ဒိးနုာ်ဒိးနၢ်ဒီးသံကွၢ်တၢ်လၢသဝီသးပှၢ်စ့ၢ်ကီးန့ၣ်လီၤနီၤ. ဒီးယကတဲညီပှဲၤအံၤလီၤ, မ့ၢ်တၢ်ကစီၣ်လၢအမုာ်နီၤ, လၢပှၤလၢအအဲၣ်ဒိးကဲထီၣ်က့ၤ ပှၤယိၤကီၢ်, ပကဲနာ်က့ကလုာ်ဒူၣ်, ဖဲလဲၣ်တကလုာ်ဒူၣ်ကညီဖိဧါ မညီဧါ တလၢၤဧါ, ပကတဲမးလံာ်စီလါဟူသ့ၣ်တဖၣ်နီၤ, တုၤလၢပဟဲအိၣ်လၢကီၢ်ကၠီၣ်တဲၣ်ဒီး ပမ့ၢ်န့ၢ်က့ၤ ခိၣ်ဂီၤတခါအံၤ တၢ်ခွဲးတၢ်ယာ်ကအိၣ်ဒီးပှၤလၢတၢ်မၤစၢၤလၢပဒိၣ်သ့ၣ်တဖၣ် ဒီး တၢ်မၤလိကူၣ်ဘၣ်ကူၣ်သ့တကပၤမ့ၢ်ဂ့ၤ ဒီးတၢ်ကူစါယါဘျါသး အဝဲဒၣ်န့ၣ်မ့ၢ်ဝဲဒၣ်တၢ်ခွဲးတၢ်ယာ်လၢပဂီၢ်လၢ ထံဖိကီၢ်ဖိကဘၣ်ဒိးန့ၢ်ဝဲဒၣ်န့ၣ်လီၤ. တၢ်ဘျုးဒိၣ်မးလီၤ အိၣ်ဆူၣ်အိၣ်ချ့ ဘ့ၣ်မုၢ်ကုဖှံလဲၤထီၣ်လဲၤထီ ပူၤဒုၣ်ပူၤဒါ, ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.